ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ, တဂီၤညါယကဟဲဘှီဖးဒံးစဲးဖိ, ဖဲမဟါဒီးယပာ်ဖျါထီၣ်ပှၤဆှၢဃီၤတၢ်မၤစၢၤအမံၤနီၤ, ဒီပုၢ်ဒီဝဲၢ်လၢ Geelong လၢကီၢ်အီစထြ့လယါန့ၣ်ဒီး ပှၤမံၤန့ၣ်အိၣ်လီၤတဲာ်က့ၤတဖျၢၣ်နီၤ, တဒူၣ်ဃီလၢဆှၢခီဖျိဝဲဒၣ်လၢ စမူၤအ့လးပၢ်အစုပူၤန့ၣ်နီၤ, လၢစ့ယိၤန့ၣ် 2806 ပီနီၤ, စ့တခါန့ၣ် ပှၤမံၤလၢအလီၤမၢ်တဖျၢၣ်န့ၣ်နီၤ, အဝဲဒၣ်ယဆိကမိၣ်သးပှၤလၢကမ့ၢ်ပိာ်ခွါလီၤနီၤ, အမံၤလၢဆီမံၤနီၤ, မၤစၢၤဝဲဒၣ် 50 နီၤ လၢအီစထြ့လယါအစ့စ့ၢ်ကီးန့ၣ်လီၤ. အဃိသတးဒီးန့ၣ် ဝံသးစူၤလီၤနီၤ, ဒီပုၢ်ဒီဝဲၢ်သ့ၣ် တဘျီဘျီဒီး အဝဲဒၣ်ကမူၤကမၣ်သးကဲကဲအိၣ်က့ၤနၤနီၤ, ဘၣ်ဆၣ်သနာ်က့ဒီး တမ့ၢ်တလီၢ်လီၢ်ဘၣ်နီၤ, ယံာ်ယံာ်မးတဘျီလီၤ. အဃိသတးဒီးန့ၣ်ဒီး ယဘၣ်ဃ့ဝံသးစူၤဘၣ်နီၤ, ပှၤလၢအမံၤလၢ ဆီမံၤတဂၤဒိၣ်မးနီၤ, လၢအဝဲဒၣ်အကမၣ်လၢယၤဃီနီၤ, ယဖးထီၣ်ပှၤမံၤန့ၣ်ဒီး ယကွၢ်စးခိန့ၣ် ယဆိကမိၣ်သးပှၤကွဲးလီၤန့ၢ်ယၤမံၤဒီးအလၢာ်လံနီၤ, အဝဲတဂီၤညါအံၤဃီ ယဂဲၤဆၢထၢၣ်ဒီး စမူၤအ့လးပၢ်တဲယၤရၣ်ဧၢ နတၢ်န့ၣ်လီၤမၢ်တဖျၢၣ်, လီၤမၢ်လၢဆီမံၤတဖျၢၣ်ဒီး ယဆံးကွၢ်ဒီးမ့ၢ်ပှၤတနီၤ ဆီမံၤတဖျၢၣ်ဒီးအိၣ် အဝဲဖိၣ်ဃဲက့ၤဝဲဒၣ်ကန့ၣ်န့ၣ်, အဃိသတးဒီးဝံသးစူၤလီၤနီၤ, တဂီၤညါအံၤဒီးယမၤပှဲၤထီၣ်န့ၢ်က့ၤနၤလံနီၤ, မဟါပှၤလၢအဆှၢဃီၤတၢ်မၤစၢၤလၢစမူၤအ့လးပၢ်အစုပူၤန့ၣ်နီၤ, အကတၢၢ်တဂၤန့ၣ် ဆီမံၤနီၤ, မၤစၢၤဝဲဒၣ် 50 လၢအီစထြ့လယါအစ့န့ၣ်လီၤ. တၢ်ဘျုးတၢ်ဖှိၣ်လီၤ ဝံသးစူၤလီၤနီၤ. ကဲ အဝဲန့ၣ်တိခိၣ်တခါနီၤ, တၢ်ဂ့ၢ်ဆူမဲာ်ညါတခါကဒီးန့ၣ်နီၤ, လၢသုးက့တၢနီၤ, သုးခိၣ်ရၤဘိ အဝဲဒၣ်ဆှၢန့ၢ်ယၤတၢ်ကလုၢ်သရၣ်ဧၢ, တဲဝဲဒၣ်မ့ၢ်သ့ဒီးဃုစၢၤကွၢ်နီၤ, သးတၢ်ချံတၢ်သၣ်မိၢ်ဂံၤအံသၣ်နီၤ သ့ၣ်တဖၣ်အပှ့ၤစ့ၢ်ကီး တဲဝဲနီၤ, လိၣ်ဘၣ်ဝဲဒၣ်န့ၣ် လၢစ့ယိၤန့ၣ် ကဘၣ်လၢ 2 ကလီၢ်တုၤလၢ 3 ကလီၢ်ညါနီၤ, ဘၣ်မနုၤအဃိသတးလဲၣ် တဲဒၣ်လၢန့ၣ်ပၤန့ၣ်နီၤ, တၢ်ဟူးတၢ်ဂဲၤအိၣ်ကိးမုၢ်နံၤနီၤ, ကျိချံပှၤသၣ်သ့ၣ်တဖၣ်ဒီး လိၣ်ဝဲဒၣ်စ့ၢ်ကီးနီၤ, ကျိၣ်စ့ဒီးတဘၣ်ဂီၢ်ဘၣ် တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး အဝဲတဲပျးယၤအဃိသတးဒီး ယတဲလီၤနီၤ, ဒုးသ့ၣ်ညါ ဒုးနၢ်ဟူညီတမူတကိးဖဲဖဲအံၤနီၤ, သုးခိၣ်ရၤဘိလၢသုးက့တၢတကပၤနီၤ, သုဝဲလိၣ်ဘၣ်ဝဲဒၣ်တၢ်မၤစၢၤလၢကပှ့ၤဝဲဒၣ်တၢ်ချံတၢ်သၣ်သ့ၣ်တဖၣ်အဂီၢ်စ့ၢ်ကီးနီၤ, အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်နီၤ, လၢသုမ့ၢ်ထံၣ်လီၤဘၣ် ယတၢ်ဒုးသ့ၣ်ညါတခါအံၤနီၤ, ဝံသးစူၤ အဝဲဒၣ်နမ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်ဖုးနီၤ, လၢသုးက့တၢတကပၤနီၤ, ဘၣ်ဃးဒီးတၢ်ချံတၢ်သၣ်ပှ့ၤ လိၣ်ဘၣ်ဝဲဒၣ် 2 ကလီၢ်တုၤလၢ 3 ကလီၢ်န့ၣ်ဒီး သုဆှၢခီဖျိလၢယအိၣ်သ့, မ့တမ့ၢ်ဘၣ်ခီန့ၣ်ဒီး သုမ့ၢ်သ့ၣ်ညါဘၣ်ဖုး အဝဲဒၣ် သုးခိၣ်ရၤဘိအနီၢ်ကစၢ်နီၤ, သုဆဲးကျိးမ့ၢ်သ့ မ့ၢ်န့ၢ်လိၤလိၤန့ၣ်ဒီး သုဆဲးကျိးသ့စ့ၢ်ကီးနီၤ, မ့တမ့ၢ်ဘၣ်ခီ သုမ့ၢ်သ့ၣ်ညါနီၤ, ပှၤလၢသု contact အီၤန့ၢ်ဒီးညီတဂၤဂၤဒီး အဝဲဒၣ်သု ဆှၢနီၤ လၢအအိၣ်သ့စ့ၢ်ကီးန့ၣ်လီၤ. အဝဲန့ၣ်သုးက့တၢနီၤ ပာ်ဖျါဝဲဒၣ်အတၢ်လိၣ်နီၤ လၢလိၣ်ဘၣ်ဝဲဒၣ်တၢ်မၤစၢၤလၢကပှ့ၤကျိချံပှၤသၣ်အဂီၢ်န့ၣ် စ့ 2 ကလီၢ်တုၤလၢ 3 ကလီၢ်ဘးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်ခံခါတခါနီၤ, ဒီးယအကတၢၢ်သၢခါတခါန့ၣ် ယကမၤညီလၢ အဝဲဒၣ်တၢ်ကစီၣ်တစဲးဖိနီၤ, တၢ်ကစီၣ်တခါအံၤန့ၣ် အဝဲဒၣ်လၢညါန့ၣ် ယတဲပၠးဂုာ်ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်တဘျီလံနီၤ, ဘၣ်ထွဲဘၣ်ဃးလိာ်သးဒီး ပှၤကီၢ်ပယီၤဖိနီၤ လၢအမၤတၢ်ကမၣ်သ့ၣ်တဖၣ် အမုၢ်နံၤမုၢ်သီထီၣ်ဘးလံ လၢရနီၤအတၢ်ပၢဖဲအပူၤကွံာ်န့ၣ်နီၤ, ပှၤသ့ၣ်တဖၣ်န့ၣ်ဒီး ခီဖျိလၢတဲဝဲဒၣ် ပှၤတပျၢ်က့ၤအသုဝဲသ့ၣ်တဖၣ်ဒံးဘၣ်န့ၣ်နီၤ, ဟဲသးလၢ အဝဲဒၣ်ကီၢ်ပယီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တတူၢ်လိာ်အသုဝဲလၢကက့ၤနုာ်လီၤနီၤ လၢကီၢ်ပယီၤပူၤဒံးဘၣ်အဃိသတးဒီးန့ၣ်ဒီး ယိၤတကပၤနာ်က့ တဲဝဲဒၣ် ပျၢ်က့ၤတသ့စ့ၢ်ကီးဘၣ်န့ၣ်လီၤ. အဝဲလၢအပူၤကွံာ်န့ၣ် ယတဲပၠးဂုာ်နီၤ ဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်နီၤ, ဘၣ်ဆၣ်သနာ်က့နီၤ တၢ်ကစီၣ်တခါအံၤနီၤ တၢ်ကစီၣ်ပိာ်ထွဲန့ၣ်နီၤ ဖဲမဟါတနံၤနီၤ ဘီကီငါဝလါကွဲးလီၤဝဲဒၣ် အဝံသးစူၤကွဲးလီၤဝဲဒၣ်တဂီၤညါအံၤနီၢ်ဆိလီၤနီၤ, ကွဲးလီၤဝဲဒၣ်ဖဲ 3/2/2023 အတၢ်ကွဲးခိၣ်တီန့ၣ် တဲဝဲဒၣ် พลเรือจัตวา เต็งทู ผู้บัญชาการทัพเรือภูมิภาคตะนาวศรี มาเอง รับ 670 แรงงานเมียนมาที่เดินทางเข้ามา และอยู่ในราชอาณาจักรไทยโดยผิดกฎหมาย ที่สิ้นสุดคดีกลับประเทศ ผ่านช่องทางธรรมชาติที่จังหวัดระนอง နီၤ တဲဝဲဒၣ်လၢပယီၤအသုးခိၣ် အဝဲဒၣ်ဟံးမူဒါဝဲဖဲတနီသရံးအတၢ်ပၢန့ၣ်နီၤ ကိးဝဲဒၣ်မံၤလၢသုးခိၣ်တဲင်ထူနီၤ အဝဲတဲဝဲဒၣ်ဟဲဟံးန့ၢ်က့ၤဝဲ ပှၤကီၢ်ပယီၤဖိနီၤ လၢအဝဲဒၣ်ဘၣ်တၢ်ဒုးဃာ်အီၤ ဘၣ်တနီၤနီၤန့ၣ်ဒီး အတၢ်ကမၣ်န့ၣ် လူၤတဘျုးလါလံနီၤ. ဘၣ်ဆၣ်နာ်က့ဒီး ခီဖျိလၢပှၤတတူၢ်လိာ်က့ၤဒံးအသုဝဲသ့ၣ်တဖၣ်ဘၣ်ဒီး ဘၣ်အိၣ်ဃ့ထးဝဲဒၣ်လၢတၢ်ဒုးဃာ်အလီၢ်န့ၣ်နီၤ. ဖဲပူၤကွံာ်အသုဝဲကတၢၢ်ထီၣ် ကတၢၢ်ထီၣ်ခီဖျိလၢအဲၣ်ဒိးက့ၤလၢဒၢးက့ၤလၢလီၢ်နီၤ. ဖဲအဃိသတးန့ၣ် တဲဝဲဒၣ် ဖဲမဟါတနံၤန့ၣ် ပယီၤအသုးခိၣ်တ့ၣ်ထူတဂၤအံၤ အဝဲဟဲဟံးန့ၢ်က့ၤဝဲဒၣ် ပှၤကီၢ်ပယီၤဖိခဲလၢာ်အဂၤ 670 လၢအကစၢ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တၢ်ကစီၣ်ကွဲးဝဲဒၣ်ဖဲ 2 2023 ဖဲမုၢ်ထူၣ်တီတီဖဲမဟါတနံၤန့ၣ်နီၤ သုးခိၣ်တ့ၣ်ထူ အဝဲကဲဝဲဒၣ် သုးခိၣ်လၢတနီသရံးတကပၤနီၤ ဝံၤဘျီန့ၣ်ဒီး အူဆံစွ့နီၤ အဝဲကဲဝဲဒၣ် ပယီၤအမီၤသီနီၤ လၢအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤ ဝံၤဘျီန့ၣ်ဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်တနီၤနီၤ အသုဝဲပာ်ဖှိၣ်ထီၣ်သး ဝံၤဘျီန့ၣ်ဒီးဟဲအိၣ်ဝဲဒၣ် ပှၤကီၢ်ပယီၤဖိနီၤ လၢအဟဲနုာ်လီၤဝဲဒၣ်လၢယိၤကီၢ်လၢကမၣ်တၢ်သိၣ်တၢ်သီ လၢအတၢ်ကမူးတၢ်ကမၣ်ထူၣ်ဖျဲးထီၣ်ကွံာ်လံ ဝံၤလံနီၤ အိၣ်လၢဃိာ်ပူၤ အနံၤအသီထီၣ်ဘးလံ နီၣ်ဂံၢ်ခဲလၢာ်န့ၣ် 670 ဂၤတဲဝဲဒၣ်နီၤ. ဖဲအပူၤကွံာ်န့ၣ် ဒ်သိးဒီးယတဲန့ၣ်လီၤ ဖဲလါ January 28 သီန့ၣ်နီၤ အသုဝဲသ့ၣ်တဖၣ်န့ၣ် ဂဲၤကလံၣ်ပၣ်ကဝ့ၤကတၢၢ်ထီၣ်ဝဲဒၣ် ဘၣ်သးက့ၤလၢဒၢးတဲဝဲဒၣ် မုၢ်နံၤမုၢ်သီဒီးသုဒုးဃာ်ပှၤဒီးဝံၤလံ တဲဝဲ အခါဘၣ်လံဒီး မ့ၢ်အိၣ်လဲၤလူၤမၤမတၤဒ်လဲၣ် တၢ်တဝီန့ၣ် ပှၤယိၤပဒိၣ်ပပှၢ်နာ်က့ ဘၣ်ကိၢ်ဘၣ်ဂီၤဘၣ်လဲၤ အဝဲဒၣ်စံယိကညါဝဲနးတချုးက့လီၤ တဲဝဲတမ့ၢ်ဘၣ် ဒံၣ်ဖိဧၢ နီၢ်ကီၢ်န့ၣ်ဒုးပသ့ၣ်ညါတၢ်ဃီ မုၢ်နံၤမုၢ်သီလၢသုဘၣ်စံၣ်ထီၣ်န့ၣ် ဃဲဃဲလံ ဘၣ်ဆၣ်နာ်က့ဒီးလၢန့ၣ်န့ၣ် လၢနမ့ၢ်အီၣ်လဲၣ်ဒုးတတူၢ်လိာ်သုဒံးဘၣ်အဃိန့ၣ်ဒီး ပကပျဲက့ၤသုဒီးပျဲက့ၤတသ့က့ဘၣ်နီၤ. ဘၣ်မနုၤအဃိသတးလဲၣ် သုမ့ၢ်ပှၤလၢအမၤတၢ်ကမၣ်နီၤ ဒီးတၢ်ကမၣ်မ့ၢ်လူၤလံဘၣ်ဆၣ်နာ်က့ဒီး ဒ်တၢ်သိၣ်တၢ်သီအသိးန့ၣ် တဲဝဲပဘၣ်က့ၤဆှၢသုနီၤ ပဘၣ်ဆှၢက့ၤကဒါသုလီၤ. အဃိသတးန့ၣ် ပမ့ၢ်ပျၢ်က့ၤသုဒၣ်ဝဲကန့ၣ်ဒီး ပှၤမ့ၢ်တတူၢ်လိာ်သုဘၣ်ဒီး ကကဲထီၣ်ဘၣ်ဖုးလၢ ယိၤအတၢ်ကမၣ်ဒီး ပှၤကတဲဒီးဒီးကၢ်လီၤ တၢ်လီၢ်တၢ်ကျဲက့ၤတအိၣ်ဒံးဒီး နကရီပျၢ်က့ၤနီၤ. လၢတၢ်တဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ်မၤသးဒ်န့ၣ် အဃိသတးဒီးန့ၣ် တၢ်တဝီညါအံၤန့ၣ်ဒီး နီၤ တ့ၣ်ထူ ဒီးအူဆံစွ့န့ၣ်နီၤ အဝဲဟဲအိၣ်ဝဲဒၣ် ပှၤကီၢ်ပယီၤဖိနီၤ လၢအဝဲဒၣ်အတၢ်ကမၣ်ထူၣ်ဖျဲးလံသ့ၣ်တဖၣ်န့ၣ် နီၤ သူဝဲဒၣ်လၢခီၣ်ကျဲတဲဝဲဒၣ် နီၤ က့ၤခီဖျိဝဲဒၣ် ရနီၤ တၢ်သမံသမိးအလီၢ်နီၤ ယိၤကိးဝဲဒၣ် ด่านศุลกากร နီၤ အဝဲဒၣ်က့ၤဒုးလီၤနုာ်လီၤဝဲဒၣ်ကျဲတဘိန့ၣ်နီၤ တၢ်လီၢ်လၢယိၤကီၢ်န့ၣ်ကိးဝဲဒၣ် บ้านเขานางหงส์ ตำบลปากน้ำ อำเภอเมือง จังหวัดระนอง ประเทศไทย နီၤ က့ၤပျၢ်နုာ်က့ၤဝဲဒၣ်ဖဲတၢ်လီၢ်တခါန့ၣ်န့ၣ်လီၤ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် အဂၤ 670 န့ၣ်ဒီး ယဆိကမိၣ်သးလၢ သူၣ်ကမံအသးကမုာ်လီၤ. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ်ဒီး ခိးကွၢ်လၢ်ဝဲဒၣ်မုၢ်နံၤမုၢ်သီအံၤ ယံာ်တ့ၢ်လံ လၢကက့ၤဘၣ်လၢကစၢ်ဒၢးကစၢ်လီၢ်န့ၣ်လီၤ. အဃိသတးဒီးန့ၣ်ဒီး လၢပှဲၤလံ ကဲထီၣ်ပာ်ထီၣ်လံ က့ၤဘၣ်ဝဲဒၣ်လံန့ၣ်လီၤ. အဝဲန့ၣ်ဒီး ခီဖျိလၢ ယဆိကမိၣ်သးအသုဝဲသ့ၣ်တဖၣ်န့ၣ် မ့ၢ်တကိးပသူကိးပတီၤဘၣ် မ့ၢ်တပာ်ဖျါထီၣ်သးဘၣ်န့ၣ်ဒီး ယဆိကမိၣ်သးလၢ ဘၣ်တဘၣ် ပှၤတကနၣ်ဃုာ်အီၤဒံးဘၣ်သုသ့ၣ်ဧါ. ခီဖျိလၢအသုဝဲသ့ၣ်တဖၣ်န့ၣ် ပာ်ဖျါထီၣ်သး ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်ဟးထီၣ်ဘျီန့ၣ်ဒီး လၢယိၤတကပၤသနာ်က့ အဝဲဂုာ်ကျဲးစၢးဆဲးကျိးဝဲဒၣ်ဒီးပယီၤပှၤဘၣ်မူဘၣ်ဒါ ဒီးလၢခံဘျီန့ၣ် အသုဝဲက့ၤဘၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်သၢခါ တိခိၣ်တခါန့ၣ် ဃ့ၢ်ကညးဘၣ် အဝဲပှၤမံၤလၢဆီမံၤ လၢဆှၢဃီၤတၢ်မၤစၢၤ ယဖးဖျါထီၣ်အမံၤတဘၣ်ဘၣ်ဖဲမဟါ အဃိသတးဒီးဝံသးစူၤ ခံခါတခါ သုးက့တၢ သုးခိၣ်ရၤဘိ လိၣ်ဘၣ်ဝဲဒၣ် ကျိချံပှာ်သၣ်ပှ့ၤသၢကလီၢ်လၢက့ယိၤ သုမ့ၢ်အဲၣ်ဒိးမၤစၢၤအီၤ သုမၤစၢၤအီၤသ့ သုဆှၢခီဖျိယအိၣ်သ့, သုဆှၢခီဖျိလၢအကစၢ်အိၣ်သ့, သုဆှၢခီဖျိပှၤလၢသုနာ်န့ၢ်အီၤလၢ နာ်န့ၢ်အီၤသ့တဂၤအစုပူၤသ့, ဒီးသၢခါတခါ မ့ၢ်ဝဲဒၣ်တၢ်ကစီၣ်တခါအံၤ, ပှၤကီၢ်ပယီၤဖိ လၢအမၤတၢ်ကမၣ်လၢအမုၢ်နံၤမုၢ်သီထီၣ်ဘးသ့ၣ်တဖၣ်န့ၣ် အပဒိၣ်ပပှၢ် ပှၤဘၣ်မူဘၣ်ဒါလၢန့ၣ်တကပၤန့ၣ် ဟဲအိၣ်သကိးအီၤ ဒီးဟဲဟံးန့ၢ်က့ၤအသုဝဲသ့ၣ်တဖၣ်လံ. အဃိသတးဒီးန့ၣ် ဖဲမဟါတနံၤ မုၢ်ထူၣ်ပှံၢ်တီတီကလာ်န့ၣ် ဘၣ်တၢ်ပျၢ်က့ၤအသုဝဲသ့ၣ်တဖၣ်ကိးဒံကိးဂၤလံန့ၣ်လီၤ. အဝဲအံၤန့ၣ် ကမ့ၢ်ဝဲဒၣ်တၢ်သးခု လၢအမုၢ်ပၢ်ပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီး အဃိသတးဒီးန့ၣ်ဒီး က့ၤဘၣ်ဝဲဒၣ်လံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်သၢခါ လၢတဂီၤညါအံၤ လၢဒုးသ့ၣ်ညါဒုးနၢ်ဟူ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.